စံးဘျုးလၢကလီၤဝါကျီၢ်စဲးဖိ ဘၣ်ဃးလၢဆၢဂ့ၤဆၢဝါ မ့ၢ်ကွၢ်လီၤတၢ်အိၣ်ဆူၣ်အိၣ်ချ့စဲးဖိ In Athens, October, Peter, Akrabi, Sweden, we can, okay, no. ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တဟါညါအံၤခီအံၤ ယကလဲၤ interview ကၠီသ့ၣ်ဃံၣ်ဒီးအမါ, ယအိၣ်လၢစဲးကဲးခိၣ်မး, ယကလဲၤ interview အီၤဘၣ်ဃးလၢ အတၢ်ဘၣ်ထွဲလိာ်သးခံဂၤ တစဲးဖိမး, နာ်က့ဒီး ဂိၤမီၣ်တကိးလဲၤကွၢ်ပၠးဝဲနီၤ, ယဆိကမိၣ်ကအိၣ်လၢဟံၣ် နာ်က့ယတတဲပာ်အီၤဘၣ် ယက surprise အီၤစဲးဖိကန့ၣ်မးနီၤ, ကလဲၤကွၢ်တကိး ဘၣ်လဲၤလၢစဲးဖိညါနီၤ လၢဒၢးန့ၣ်, ဒီးတထံၣ်ထံၣ်ကျဲ ကျဲဃီဒီးမုာ်မး, မ့ၢ်လၢအကစၢ်ဟံၣ်ဃီဒီး ယထီၣ်ဒီးစဲးကဲးတဆူညါဟီယဲၢ်ဘၣ်နီၤ, နကဘၣ်ထီၣ် တၢ်တခိၣ်လီၤ ကၠီသ့ၣ်ဃံၣ်စဲးကဲး နာ်က့ ယဆိကမိၣ်န့ၣ်တမ့ၢ်ဘၣ်. အသ့ၣ်ခံမးအိၣ်ဧါ, အက့ၤလံဧါ, ကွၢ်ကၠိအမီၤပူၤတဖျါဧါ, မ့ၢ်အီၤ ယကကွၢ်ဝဲဒၣ် တၢ်တခါဒီပုၢ်ဝဲၢ်ထီၣ်ကီစဲးဖိနၤဧၢ, ဘၣ်ထီၣ်နါစိၤယဲလီၤ ကၠီၣ်ဒီး camera တနီၤ, မၤလဲၤလၢတပာ်လဲၤဒုး ယွၤတဘၣ်ဘၣ်, မုၢ်ဆ့ၣ်တနံၤဒုး တဲယၤဒုး အိၣ်ဝဲမ့ၢ်တဂီၤညါဃီဒုး, ကၠီသ့ၣ်ဃံၣ်ဒီးသူၣ်ဖီဂ့ၤမး နကွၢ်, ယွၤအဲၣ်ဖီယဲလီၤ. ဘၣ်အိၣ်နၤ, ဒီပုၢ်ဝဲၢ်သ့ၣ် အအိၣ်လီၤတံၢ်လီၤဆဲးလီၤ ဝဲဘျၣ်ဆှါ, ကွၢ်လၢအံၤန့ၣ် ကၠီသ့ၣ်ဃံၣ်ဘျၣ်ဆှါမ့ၢ်ကမၤမနုၤလဲၣ်ဒုး, ယဆိကမိၣ်လၢကဃ့ဘုဝဲပှၤတၢ်ကူၣ်ထီၣ်, ပာ်လီၤဝဲစဲးကဲးထံၣ်နီၤ. တၢ်တဟါညါယကဟဲ interview အီၤတစဲးဖိဒီး ယကစးဝဲဆိလၢအမၤတၢ်တခါမ့ၢ်မၤဒ်လဲၣ်, ကၠီသ့ၣ်ဃံၣ်ဒီး နမၤနၢ်လ့သးရၤလဲၣ်နၤ, ဘၣ်, ပှၤလီၤအဲၣ် ပှၤလီၤအဲၣ်ဖိ, အိၣ်လၢဒၢးလၢလီၢ်ကၠီအံၤတလိၣ်နဲ, နမၤမနုၤလီၤ နဘျၣ်ဆှါခါ, တၢ်ယဆိကမိၣ်တၢ်န့ၣ် တကမၣ်ဘၣ်, နဲန့ၣ်နကူးဘုန့ၣ် နတဘံဘၣ် ခီပညီနကူးလၢ်အီၤမ့ၢ်ဧါ, ဝံၤဘျီနမါန့ၣ် နကဘံက့ၤ ကယၤဝဲ, ပငီၢ်ကအါဘၣ်ဧါ, ပငီၢ်က ငီၢ်တအါဂၤဘၣ်, မၤလၢချ့, နကူးဘုအလၢ်အငီၢ်, အအံၤ နဖိခွါ, နဖိခွါ, နဖိခွါဂၤအံၤ ဝဲမံၤထီၣ်ဒိၣ်တၢ်ဂ့ၤယဲနၤ, ဒိၣ်တၢ်ဒုးဂ့ၤနီၣ်ပာ်စဲးဖိနၤ, ပှၤတဲဝဲတၢ်ဂ့ၤလၢဒ်ပှၤကညီဂ့ၤလၢအဖိမးမ့ၢ်ယၤတၢ်ခါန့ၣ်, မ့ၢ်နီၤ အပၢ်ညါညါခီလီၤယွၤ, ဒီး အခါအံၤတဂၤနဖိမုၣ်, အတဒါ, အတဒါတဂၤဃီ, နမၢဃုန့ၢ်တဘျုးထီၣ်ဒီး အတဲဝဲ, မၤယၤဖဲကီးကဲကီးကဲ အအိၣ်လၢပ့ၢ်ပီၤပူၤတဲဆၢနၤ, အနုစၢၤအီၤလၢန့ၣ်ဂၤန့ၣ်, တၢ်နတဲလီၤနံၤလၢနဖိခွါ, နဖိမုၣ်တနီၣ်ဝဲန့ၣ်ဧါ, မ့ၢ်လၢနဖိခွါဂၤတပီၢ်တဲတၢ်ပသံဘၣ်နီၤ, ပှၤဒိၣ်တၢ်ဂ့ၤခူသူၣ်လီၤ, တဲခိရံယါခွါလီၤနီၤ. အကဲအဝဲ အဘၣ်ကါခီၣ်ခါန့ၣ်, တၢ်ထီၣ်ထါဘၣ်ဘၣ်ဒီဒူၣ်လီၤ ယလံၤဘၣ်ယဲ ယဖိခွါဘၣ်ယဲ, လၢတဂၤမ့ၢ်မၤတံၢ်တၢ်, ခးကၠိဝဲ, ခးကၠိ, ပကတဲတကိးဒၣ်ဒီး ကၠီသ့ၣ်ခံတပျၢ်, ကၠီသ့ၣ်ခံနီၤ နကွၢ်နာ်က့ ဆဲးယီၤကံလူကံကွဲၢ်နာ်က့ မ့ၢ်ပှၤတဂၤလၢအဲၣ်ဖီဒိၣ်မးလီၤ အဒၢးခီၣ်ထံး ဟံၣ်ခီၣ်ထံး ဟံၣ်ကပၤန့ၣ် ဖီလဲၤလဲၤဒီပုၢ်ဝဲၢ်သ့ၣ်နီၤ, လၢန့ၣ်ဒီးဖီ, လၢယဟဲထီၣ်ကျဲမုၢ်ကီၢ်န့ၣ် ဖီလဲၤလဲၤန့ၣ် ကွၢ်ကၠိဖျါန့ၣ် တၢ်မ့ၢ်တၢ်ခံးလီၤ, တအဲၣ်ဖျါဘၣ်ဒီပုၢ်ဝဲၢ်သ့ၣ်နီၤ, ဖျါဖဲအဘူးဘူးန့ၣ် ဝဲသူၣ်ဖီဂ့ၤမးပှၤအံၤ တၢ်တခါပှၤကိးဝဲဖီမတၤဒ်လဲၣ်, ကၠီသ့ၣ် ဃံ, ဖီခိၣ်, အဖီထူဖီက့ဒ်န့ၣ်နီၤ, ဖီထူဝဲ, မ့ၢ်နမါသူၣ်ဝဲမ့ၢ်နသူၣ်လဲၣ်နၤ, ပိာ်မုၣ်ပှၢ်သူၣ်ဝဲအါ လၢခါအံၤဖီဂီၤနီၤ ပှၤသူၣ်ဝဲအါတက့ၢ်လၢ ဃုာ်ကျၢ်ပူၤလၢပှၤမၤအီၣ်ကံ, မၤအီၣ်ဃုာ် မၤအီၣ်သံၣ် ကဘၣ်အိၣ်မး ပှၤတဲဒၣ်လၢ တၢ်ဝံတၢ်နါမ့ၢ်ဟဲန့ၣ် တၢ်ကပြုၢ်ဘၣ်အမဲာ်အနါဒီး အဝဲတၢ်ဝံတၢ်နါ ပျံၤဝဲမး ဖီတဒူၣ်အံၤ ဝဲပဒီပုၢ်ဝဲၢ်လၢကစၢၢ်ခိၣ်အနၢ်ဝဲဒ်န့ၣ်ဒီး အဝဲသ့ၣ်အါတက့ၢ် အိၣ်ဒံးတကလုာ်ဒီးအဘီနီၤ ဖီဂီၤဖီဘီကဝဲအံၤန့ၣ် ဖီဂီၤ မ့ၢ်တခါဖီထူဖီက့နီၤ, အဝဲန့ၣ် ကဲတၢ်လုၢ်တၢ်လၢ်တခါဒီးတၢ် ပတဲယၤလဲၣ် တၢ်နာ်တခါလၢပှၤမၤဝဲ တုၤခါအံၤခါအံၤန့ၣ် အိၣ် ပှၤသံၣ်ပှၤဃုာ်ကိးလီၤတဲာ်လီၤ ဒီပုၢ်ဝဲၢ်သ့ၣ်နီၤ မ့ၢ်လဲၤန့ၣ် မ့ၢ်လဲၤကွၢ်န့ၣ် ပလဲၤကူးဘုအီၤဒီး ပတဒိးန့ၢ်သုအဂီၢ်ဘၣ် အဝဲသ့ၣ်သူၣ်ဝဲ လီၤဆီဆီန့ၣ် တၢ်စှၤဘၣ်. ခဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒီး တဘျီဒီး မုၢ်ကီၢ်ယဟဲဒိ video လၢကျဲ ယကဟဲလၢ ကၠီသ့ၣ်ဃံအိၣ်ဒီး ယကဟဲ interview အီၤ ဒီးအမါခံဂၤလၢ ဘၣ်ဆၣ်အမါန့ၣ် ထံၣ်ထီၣ်ယၤဒီး ထံၣ်ထီၣ် camera န့ၣ် အဝဲစံၣ်ဃုာ်သူၣ်မး တၢ်ခါဘၣ်လၢ အအိၣ်ထီၣ်န့ၢ်နဖိဧါ. ဘၣ်လၢအဝဲပှၤတဲဒၣ်ဒွဲၣ်ထီၣ်ဂၤဒီး နကနၣ်အပိာ်မုၣ်မ့ၢ်ပိာ်ခွါလဲၣ်. ပှၤအခါကယၤဘၣ်ဒီးဒိၣ်လၢၤဘၣ်. အီၤလၢနဖုကလၢပျးဒီးနဖီဟုပျးဒီးနဟူးဘၣ်နၤန့ၣ် နကယၤကဘၣ်ယၤပိာ်မုၣ်ပိာ်ခွါနၤန့ၣ် အါလၢနသ့ၣ်ညါတၢ်က့ၤဒီး အဲၣ်ဒိးသ့ၣ်ညါဂ့ၤဒီးဘၣ် ခီညီပိာ်စးထီၣ်လံလီၤ. န့ၢ်ပှဲၤလါလံလီၤနၤ. တၢ်န့ၣ်တလါဘျဲၣ် ဟ့ၣ်န့ၣ်ဒုးထူနၤသ့ဝဲဒံးဝဲလဲၣ်. အညီ မ့မ့ၢ်အါလါဒီးဝဲထူနၤလီၤ. ဝဲန့ၣ်မ့ၢ်ထွဲသ့ၣ်ညါလီၤ အပိာ်မုၣ်ပိာ်ခွါန့ၣ် အခီၣ်န့ၣ် အထူဘၣ်ယံၤသ့ၣ်ညါလီၤ. အီၤနသ့ၣ်ညါလီၤနီၤ. အပိာ်မုၣ်န့ၣ် အထူဒၣ်န့ၣ် အမ့ၢ်ဘၣ်ထိၣ်ယါယၤ မ့ၢ်ပိာ်မုၣ်န့ၣ် အဘၣ်န့ၣ်ကနၤလဲၣ် ချံၣ်ချံၣ်ချံၣ်ဒီး မ့ၢ်ဝဲ မ့မ့ၢ်အပိာ်ခွါန့ၣ်ကိၢ်ကိၢ် မ့ၢ်ဝဲ ယနၢ်ဟူနမါတဲ နအဲၣ်ဒိးယၤလဲၣ် နနၢမူအဟုးဖၢကိးမုၢ်နၤဒဲး နတဲတၢ်ဒီးနဖိလၢဟၢဖၢပူၤန့ၣ် မ့ၢ်မ့ၢ်ယၤ အမ့ၢ်ဝဲ အခီပညီန့ၣ် တၢ်လၢဖိသၣ်န့ၣ် အအိၣ်နာ်က့လၢဟၢဖၢပူၤန့ၣ် အဝဲဒၣ်မ့မ့ၢ်တၢ်မ့ၢ်န့ၣ် ယလၢ ကလၢတၢ်ကလုၢ်န့ၣ် အလဲၤဘၣ်ဟၢဖၢဘ့ၣ်တၢ်နီၤ ယကထိၣ်လၢန့ၣ် ဒီးလၢတၢ်ဘၣ်လၢအမုာ်အိၣ်န့ၣ်မ့ၢ်ယၤ အဝဲသ့ၣ်ညါဝဲဒၣ်ဃီလီၤ. ယသိးဖိသၣ်န့ၣ်ဒီးလၢအဒိၣ်ဒၣ်ကထဲယဲအိၣ်လၢအမုာ်ဝဲန့ၣ် ယသိးဖိသၣ်အဂ့ၤအိၣ်ကဘၣ်ကအိၣ် တဲတဲတၢ်တနၤထိၣ်ကိးတဘ့ၣ်ယူၤဂီၤဖဲခိၣ်ဒီသီၣ်ဖးဒိၣ်ဝဲ ဖီဖီဖီ ယမံလၢထးန့ၣ် ထိၣ်ကိးဘ့ၣ်န့ၣ် အဝဲ တဘ့ၣ်ကးဘၣ် ဘ့ၣ် 30 ဘျဲၣ်ညါ ယကလဲၤဒိတနံၤ ဟဲက့ၤထိၣ်မံဖဲန့ၣ်မးမးလီၤ. ဟဲက့ၤမံဖဲန့ၣ် ဟဲက့ၤဂၤဘ့ၣ် ဒီဒူၣ်ဒီး လီၤချၢသးဟဲက့ၤ မးနီၤ ထိၣ်ကိးလၢဟးဝဲဝဲဖဲလဲၣ် အိၣ်ဟဲက့ၤဖဲ ပကက့ၤလၢပတၢ်ဂ့ၢ်မးနီၤ ပထံၣ်ထိၣ်ကိးဒီး ပဘၣ်သးတဲလၢဘၣ်ဃးလၢထိၣ်ကိး ယတၢ်ထိၣ်ကိးဒီမိၢ်ဖး ယတဲဝံၤလၢအသးတီလီၤသးမ့ၢ်ဧါ ဒီးတၢ်လၢယအဲၣ်ဒိးသံကွၢ်ကနၤတထံၣ်န့ၣ် ယဆိကမိၣ်လၢနဆၢဖိသၣ်ခွါဖးယံၤဖးယီၤလံဒီး ဆိကမိၣ်ကဟဲ interview နၤ နန့ၢ်ဘၣ်နမါတဂၤဒီး ညါဘီယံၤဒီး နတဲယၤလၢ နမ့ၢ်ဟဲဒီး ယဟ့ၣ်နၤတၢ်ဆၢကတီၢ်ဒီး နမါဃီမဲာ်ဆှးယၤန့ၣ်မး ဟ့ၣ်ယၤဆ့ၣ်နီၤလၢန့ၣ်လၢ ဝဲ သနာ်က့ ဝၣ်လၢ camera ပူၤတဘူၣ်ဘၣ် ကဲကီဒီး ပကလဲၤဒုးထံၣ်နၤ ဒီပုၢ်ဒီဝဲၢ်လၢတၢ်ဂီၤတစဲးဖိ အမ့ၢ်ဟ့ၣ်ဒိပှၤမး ဆိသးယကအဲၣ်ဒိးမၢနဆၢထၢၣ်ဒိဝဲတၢ်ဂီၤဒီးခံဂၤတဘ့ၣ်က့ ဘၣ်မနုၤလၢနဃုထၢအီၤလဲၣ် နမါတဂၤ လၢညါနထံၣ်ဘၣ်တဘျီဘျီလံဧါ. လၢညါန့ၣ် အကဲဒၣ်ယထံၣ်ဘၣ်တဘျီနီၤ, တၢ်မ့ၢ်လၢအနီၢ်ဆံး, အနီၢ်ဆံး, ယတိၢ်နီၣ်ဘၣ်လီၤ အကစၢ်တိၢ်နီၣ်ဘၣ်, ဒီးယကိးလၢဖိဒိၣ်မုၣ်န့ၣ်, ယကိးလၢဖိဒိၣ်မုၣ် ယတိၢ်နီၣ်ဘၣ် အကစၢ်တိၢ်နီၣ်ဘၣ် တုၤလၢအန့ၣ်ယၤဘျီ, လၢခံဒီးအဝဲဒၣ် ယလဲၤဟးဒီး ဘၣ်ဂၤလၢအဒၢးတသ့ၣ်ညါက့ၤ, အကဲသးမုၣ်ကနီၤဖိထီၣ်လံဧါ, မုၣ်ကနီၤဖိထီၣ် ပှၤတဲ အဝဲဂၤတဲ ဖးတကုာ်ဘၣ်န့ၣ်တဲဧါ, ကိးဖးတကုာ်ဘၣ်တဲဧါ, အအိၣ်လၢမုၣ်ကနီၤဂၤဝဲ, ယထံၣ်ဘၣ်ဒံးဘၣ်တဘျီ လၢခံလီၤယထံၣ်သွါနၤ, တၢ်မုၢ်ဘ့ၣ်မးဒိၣ်တၢ်တကံဒံ ကွၢ်ဃီၤတၢ်ဒိၣ်တၢ် အတထီကလၢဘၣ် အတဖုကလၢဘၣ်, အဘၣ်ပူ အယီၢ်ဒ့အဘၣ်ယဲခါန့ၣ်, အဝဲပှၤကိးဒၣ် အယီၢ်ဒ့လီၤကံတၢ်မ့ၢ်န့ၣ် အခံကိးရၣ်, အခံကိးရၣ်န့ၣ် ပှၤ slender ယါ, ဒိၣ်ထီၣ်ယါအံၤ, လၢခီန့ၣ် ဒ်သိးလၢဖီဟုမုၣ်, ပှၤနကွၢ်ဒ်န့ၣ် ကၠီပှၤ, လဲၤကွၢ်တၢ်ကၠီပှၤယဲဒီး, ကွၢ်ဝဲဒၣ် နခံကိးတဘ့ၣ်ဒုး ကၠီပှၤကဘျၢၣ်နၤဒ်, အီနတၢ်ကူၣ်ထီၣ်လၢန့ၣ်လံ, တၢ်ကၠီပှၤရဲသ့ၣ်ညါတဲလၢ တၢ်ပှၤကဘျၢၣ်တၢ်လဲၤလဲၤဝဲ, တုၤလၢအခါန့ၣ်ဒီး အဝဲဒၣ်ထံၣ်ဘၣ်သးလၢယလဲၤကွဲလၢ မၤဘုခ့, မၤဘုခ့, မၤဘုခ့န့ၣ် ပတဲဝံၤလံ, တဲလၢၤဘၣ် တဲက့ၤလၢ အဝဲ ယအဲၣ်လၢပုၢ်ဝဲၢ်နၢ်ဟူမး ဘၣ်ဃးလၢ မၤက့ၤလၢ နထီၣ်ပှၢ်ဝံၤဝံၤဘျီဒီး မ့ၢ်နတၢ်အဲၣ်တၢ်ကွံလိာ်သးဒီး အဲၣ်နၤထဲလဲၣ် နအဲၣ်အီၤထဲလဲၣ် အကၢ်န့ၣ်မး နသ့ၣ် ပှၤဒီမါဝၤန့ၣ် ပှၤကိးဒၣ်တၢ်အဲၣ်တၢ်ကွံနီၤ, ပတၢ်အဲၣ်န့ၣ်အိၣ်လံနီၤ, အခါဒီးပတၢ်ကွံက့ၤအိၣ်လံနီၤ, တၢ်လၢတၢ်အဲၣ်န့ၣ် ခီဖျိပအဲၣ်လိာ်သးဒိၣ်နီၤ, တၢ်လၢတၢ်ကွံန့ၣ် ခီဖျိပဖိနီၤ, တၢ်ပအဲၣ်မးဘျီ ပသးကွံန့ၣ်ပဖိ သးလီဖိသးကွံဖိ ပှၤကိးဒၣ် အိၣ်လၢာ်လံနီၤ, အခီပညီန့ၣ် ဘၣ်မနုၤဃိလဲၣ်, ပန့ၢ်ပမါတဂၤန့ၣ် ပကဘၣ်အဲၣ်ဒိးဝဲ လီၤတဲာ်ပှၤကညီဒ်သိးထိၣ်ကိးဟါကယူၤမးဒ်ယၤ ဘၣ်တဲသူၣ်တီသးတီ အဝဲဒၣ်ပဒီမါဝၤသူၣ်မ့ၢ်တီသးမ့ၢ်တီသးန့ၣ် ပှၤတဲဒၣ်မ့ၢ်တၢ်အဂ့ၤကတၢၢ်လၢဒူလၢၢ်ခိၣ်လၢပဂီၢ်လီၤမးနီၤ, မ့ၢ်ဝဲ မ့ၢ်ဝဲ အဝဲဒၣ် အအိၣ်ဒၢးပူၤနီၤ, ယကလဲၤကက့ၤဒံးဒၣ် ဂီၤခီဘၣ်ဘျီ ယကလဲၤလီၤ ယကလဲၤတၢ်လီၤတဲ, ယဘၣ်နၢမူတထံၣ်, နၢမူတထံၣ် အတၢ်လီၤဘၣ်အသးမုာ်ကဲး, ယမ့ၢ်တနၢမူအခီပညီဒ်သိးလၢတၢ်ဘၣ်အီၤကလဲၣ်, အလီၤဘၣ်အသးတအဲၣ်မုာ်ဘၣ်, ဘၣ်ဘျီယကလဲၤတၢ်အကိးယၤဒီး အဖီဟုယၤ, အဖီယၤနၢမူဂၤယၤ, အခီပညီပခံဂၤန့ၣ် ပသးတီတၢ်ယၤ, ပအဲၣ်သး ပအဲၣ်သး ပပာ်လၢပဒီမါဝၤတစိၤတဃၣ်လၢပဝဲဒၣ်န့ၣ် ပကမၤတုၤလၢပခိၣ်ဝါတုၤလၢအဲၣ်ထီၣ်လၢအဲၣ်ထီၣ်လၢတန့ၢ်လၢၤဘၣ်ဘျီန့ၣ် မ့ၢ်ယူၤဘျီဘၣ်ယူၤဒ်သိးမး မၤတၢ်နးနးတဂ့ၤ ခဲကီၢ်န့ၣ် ယူၤဆိလၢမဲာ်ညါတ့ၢ်ဘၣ်. ယဆိကမိၣ်ယၤန့ၣ် ယဆိကမိၣ်ယသးလၢယကယူၤဆိန့ၣ် နသ့ၣ်မ့ၢ်မုၢ်တနံၤဘၣ်ခါမုၢ်န့ၣ် ထီၣ်ဘးကီးပတဲသ့ဘၣ်မးနီၤ, အဝဲမ့ၢ်အိၣ်တ့ၢ်ဒီးပကပာ်လၢ အိၣ်ဒီးသ့ၣ်ညါတၢ် ပှၤကညီဒိၣ်တၢ်သးလီၤအိၣ်ဒံးကိးဂၤနီၤ, အန့ၣ်လီၤန့ၣ် ကွၢ်လၢအကျဲၤဝဲဘၣ်နီၤ, ယဒၣ်ယသ့ၣ်ညါပှၤအီၤခံလၢၤဘၣ်မ့ၢ်ဧါ. မ့ၢ်ဝဲ ခီပညီန့ၣ် တၢ်အဲၣ်ခၢၣ်စးန့ၣ် အိၣ်ဝဲဒၣ်သၢဂၤလံ, သၢဂၤလံ, တၢတဂၤန့ၣ် ယုၢ်မံၤဒ်လဲၣ်, တၢတဂၤန့ၣ် ယုၢ်မံၤလၢဘုခ့မး, မ့မ့ၢ်လၢယိၤဒီး အယုၢ်ဝဲမ့ၢ်ဖူစံး, ဘုခ့န့ၣ် ခီပညီလၢပှၤယုၢ်နၤလၢဘုခ့န့ၣ် ခီပညီလဲၤန့ၢ်လိာ်သးလၢဘုခ့ကျိာ်ဒဲန့ၣ်နီၤ, ယလူၤကြဲးမိၢ်လၢဘုခ့ကျါ လဲၤလူၤကြဲးမိၢ်လၢဘုခ့ကျါ, တၢ်ကူၣ်ဂ့ၤနၤ, လၢခံဂၤတဂၤမးဒၣ်, လၢခံဂၤတဂၤန့ၣ် ယယုၢ်မ့ၢ်အဝဲဒၣ် နီၢ်အ့နီၤ, ကတၢၢ်တဂၤမး, ဖီဝါ, လၢအိၣ်လၢဟၢဖၢပူၤဂၤမး, လၢအိၣ်ဖၢဂၤန့ၣ် ဆိကမိၣ်မ့မ့ၢ်အပိာ်ခွါန့ၣ် ယဆိကမိၣ်ယကမ့ၢ်ထူဝါ, ထူဝါ, ဒ်သိးထူဝါပှၤသးဝံၣ်တၢ်ဖိန့ၣ်, ပှၤသးဝံၣ်တၢ်ဖိ, ခီပညီန့ၣ် ကဲတၢ်သးဝံၣ်, ကဲတၢ်သးဝံၣ်ဂၤန့ၣ်, မ့မ့ၢ်လၢအပိာ်မုၣ်န့ၣ် ယကမၤ အဝဲဒၣ်လ့လ့ဝါ, လ့လ့ဝါန့ၣ် အခီပညီလ့လ့ဝါန့ၣ် တၢ်သးဝံၣ်လၢလ့လ့ဝါသးဝံၣ်န့ၣ် ပှၤကွၢ်ဒီးတမုာ်ယၤသးပ့ၤနီၣ်န့ၣ်နီၤ, စးထီၣ်လၢယအဲၣ်နၤဒ်န့ၣ် ထးဖျၢၣ်န့ၣ် လ့လ့ဝါမၤဝဲဒၣ်န့ၣ်, မၤဝဲက့ၤ, စီၤလီၤလီၤဒီးသးဝံၣ်က့ၤ, စီၤလီၤသးဝံၣ် နၤသ့ၣ်ထးဖျၢၣ်န့ၣ် လ့လ့ဝါထုးထီၣ်ဝဲဒၣ်, လ့လ့ဝါမၤဝဲထးဖျၢၣ်န့ၣ်, ကဲ, မ့မ့ၢ်ယၤန့ၣ်ဒုး ယဆိကမိၣ်လၢနမါန့ၣ် အဒိ video ဒီးနမ့ၢ်ဘူၣ်န့ၣ် ယကသံကွၢ်တၢ်ဂ့ၢ်တမျိုးကဲး, ခီဖျိလၢတဘူၣ်ဘၣ်အဃိန့ၣ် ယသံကွၢ်နၤတၢ်ဂ့ၢ်ဒီးပှဲၤပှဲၤအံၤ, နတဲနဖိဒူၣ်န့ၣ် လံကျိယံၤနီၤ, ယဖိန့ၣ် အကအံၤတၢ်ဂၤ အလံကျိကတၢၢ်တၢ်ဂၤ အလံကျိ, အဝဲတနံၤဒီး နစးတဘျုးထၢၣ်ဟဲအိၣ်တကိးနၤ, ကဲဖိမုၣ်ဃုန့ၢ်ပၢ်ဘျုးထၢၣ်ထံၣ် အတဲနၤတဲဆၢနၤယါလၢလီမံၤန့ၣ်, မၤယၤဖဲကိးကဲကိးကဲ, ဒ်သိးကလီၢ်ကိးန့ၣ်, ဒ်သိးကလီၢ်ကိးန့ၣ်, ကိးတကဲကဲကိး, ကိးတကဲကဲကိး, လၢအမိၢ်ဂၤသီၣ်ထီၣ်မၤကြၢးမၤကြၢး, ခီပညီ နတဲလိာ်ကွဲဒၣ်နတဲနံၤကီၢ်ကးဒၣ်ဒီးနဟံၣ်ဖိဃီဖိန့ၣ် အဝဲအတိၢ်န့ၢ်ဝဲမး, ဒီးမ့ၢ်တၢ်သူၣ်ထီၣ် အတၢ်သူၣ်ဖှံသးညီတခါလၢ ကၠီတဲတဲဝဲ တ clear ဘၣ်န့ၣ် မ clear မ clear ဒ်သိးလၢ တဘၣ်မိၣ်ဘၣ်မး တဘၣ်ခိၣ်သၣ်ဃံဆါဘၣ်အဃိသတးန့ၣ် ယကွၢ်လိနၤတသ့ဘၣ်. ယမ့ၢ်တဲဘၣ်ယန့ၣ်ဘၣ်ဒီး ယမၤကသးထီၣ်ယၤ, နဲဒၣ်သးထီၣ်နၤနဲၣ်, သးထီၣ်ယၤ, သ့ၣ်ညါတၢ်အိၣ်ဒီး အကိးယၤလၢတၢ်ပျုၢ်ကိးဂၤဒဲးလၢယဖိအတၢ်အုးပျုၢ်ဘၣ်ဘျီကိးဝဲ, ကဲဒၣ်တၢ်ယအိၣ်ဝဲလၢယဖိမရမကဲမရမကဲယၤန့ၣ်, ကဲလၢကိးဒံးတၢ်တဲလၢ အဝဲကၠီဖိသၣ်လၢန့ၣ် မၤန့ၣ် တၢ်မ့ၢ်ပမၢဒိ video ဒိဝဲတဘူၣ်ဘၣ်မး, နၢ်ပၢၢ်မး, တၢ် ပှၤကစၢၢ်ခိၣ်ကလိကျါယဲ ကထံၣ်ဘၣ် video ဒီး ဘၣ်ယိၣ်ဝဲပှၤကနံၤလီၤ ကလီၤလၢ video ပူၤအဝဲဃီန့ၣ် အမဲာ်ဆှးသ့, အဝဲမဲာ်ထံၣ်, အမဲာ်ထံၣ် နဒိမဲာ်ထံၣ်ဂီၤခဲအံၤန့ၣ် ဆိကမိၣ်အကလၤဟးလံလၢန့ၣ် အကလၤအိၣ်တ့ၢ်လၢတၢ်ပူၤ, အဝဲ အဝဲကဲလီၤပကွၢ်တထံၣ်ဝဲအဂီၤလၢတၢ်ပူၤတဘျီန့ၣ် OK မ့ၢ်ယပကလဲၤက့ၤတၢ်ဂ့ၢ်လၢကါဃၢၤတလိၣ်လၢဘၣ်ယၤလၢနလဲၤထီၣ်မၤတၢ်လၢဘီကီးန့ၣ် ပှဲၤနံၣ်လဲၣ်ဒၣ် ယၤန့ၣ် ယထီၣ်အိၣ်ဘီကီးန့ၣ် နံၣ် 10 ဘျဲၣ် ယနီၣ်ပျဲၢ်ဂၤန့ၣ်, 10 ဘျဲၣ်လၢနပာ်တၢ်အဲၣ်တီဒီးပယီၤမုၣ်န့ၣ် ဒီးယိၤမုၣ်ဃီတစးနၤလၢၤဘၣ်မး, နတဲဝံၤလံလၢပယီၤမုၣ်န့ၣ် နတဲဝံၤတဘျီလံ, ဘၣ်ဆၣ်လၢ ပယီၤမုၣ်န့ၣ် ဘၣ်ယၤသၢဂၤညါမ့ၢ်ယၤန့ၣ် ထီၣ်ဘီကီး နတဲဝဲလၢကတၢၢ်တဂၤန့ၣ် အဂ့ၢ်ကျိၤ အဲၣ်ဒိးသ့ၣ်ညါ ပယီၤမုၣ်န့ၣ် ယလဲၤထီၣ်အိၣ်န့ၣ်ဒၣ် အအိၣ်ဝဲဒၣ် အအိၣ်တဂၤ, အဲၣ်ယၤဒိၣ်မးဒၣ်မုၣ်ဂၤန့ၣ်, ယၤဒိၣ်မး အကဲပယီၤမုၣ်ဂၤန့ၣ် အအိၣ် မ့ၢ်လဲၣ် အိၣ်လၢဖး အဝဲလီၤတဲာ်ဘၣ်တၢ်ပအီၣ်ဒီတၢ်န့ၣ်ဘျၢလါယဲမး, ကဲသးမ့ၢ်အဒိၣ်တၢ်ဒီးတက့ၤဒံးယဲ တၢ်မ့ၢ်တဘါယဲပယီၤကိးဝဲဒၣ်. တဘါယဲန့ၣ် ခီပညီလဲၣ်. တဘါယဲန့ၣ် မ့ၢ်တၢ်မ့ၢ်မုၢ်စီၤန့ၣ်. Second hand. Second hand. Second hand နာ်က့တညါဘၣ်. အဝဲမ့ၢ်တၢ်ကလီၤလီၤဘၣ် အဝဲဂၤယဲဒၣ်မိၢ်နီၢ်ဖးလီၤ. ပာ်ဒိၣ်ဝဲလၢထါန့ၣ် မုၣ်ကနီၤဒီးထံဒီးဖဲ တလီၤလီၤပှၤမုၣ်ကမဲ. အဂၤအိၣ်ဘၣ် အဝဲန့ၣ်တဘါယဲပှၢ် ကနၤယီၤ ဒိၣ်တၢ်နကွၢ်ဒီး မ့မ့ၢ်တၢ်မ့ၢ်အါ ဟးထီၣ်ဟးလီၤဒီးနကွၢ် မ့ၢ်တၢ်မ့ၢ်ပတဲလဲၣ် လၢပကွၢ်ဘျဲသ့လီၤမ့ၢ်န့ၣ်. ကွၢ်ဆွဲလီၤအခံလိာ်န့ၣ်. ကွၢ်ဆွဲလီၤအခံလိာ်န့ၣ်. ကွၢ်ဆွဲလီၤအခံလိာ်. ကဲဒၣ်ဝဲဒၣ် ဒ်သိးလၢပအီၣ်ဒံးအီၣ်ဒီယဲမးနီၤ, နအီၣ်ဒံးအီၣ်ဒီဘျုးလါယဲဒၣ် ပဟးယါန့ၣ်ကီဒၣ် ပကတဲယါလဲၣ်, အကဲသးဒ်သိးလၢ မ့ၢ်တၢ်မ့ၢ်ပတဲဒၣ်မ့ၢ်ဆူအံၤနီၤ, အီၣ်လဲၤအီၣ်လဲၤယါန့ၣ် သ့ၣ်ညါတိတိဒီးသ့ၣ်ညါ မုၢ်ကိၢ်မုၢ်နီၤတိတကၠိၢ်တလီၢ်မ့ၢ်န့ၣ် မ့ၢ်တၢ်ကတၢ်ကျၢၤအိၣ်လၢပဂီၢ်နီတမံၤဘၣ်တၢ်ဒ်န့ၣ်. ဘၣ်ယၤတၢ်တဂၤန့ၣ် နသးစွဲညီမုၢ်နီၤနတဲ. လၢညါတၢ်ဒိၣ်သီခါဒီး ပကတဲယါလဲၣ်, နကွၢ်ဃီဒီးတဂၤတဂၤနသးစွဲပှၤဒဲးမး, ဘၣ်ဆၣ်နာ်က့သ့ၣ်န့ၣ် အတမ့ၢ်ပတၢ်ဟဲဝံဟဲကၠီၣ်န့ၢ်ပှၤ, ပပာ်ဒ်သိးလၢမ့ၢ်ဆူဒီး ပကအီၣ်လဲၤအီလဲၤသုဘၣ်လဲၣ်, တုၤလၢမုၢ်တနံၤဘျီ နဒ်ယဒ်မ့ၢ်န့ၣ် ထံၣ်ဂၤလိာ်သးလၢၤဘၣ်တၢ်တမ့ၢ်လၢအိၣ်ဘူးသးထီဘိတမ့ၢ်. လၢတၢ်ကတိၤလၢအတဲတၢ်ဒီးနၤလၢလီၤတံၢ်လီၤဆဲးလၢအဲၣ်ဘၣ်နၤနၤလီၣ်ဖျါထီၣ်န့ၣ် အိၣ်တမံၤမံၤယါလၢတၢ်စံးတၢ်ကတိၤဖီခိၣ်မ့ၢ်ဂ့ၤ, တၢ်ကတဲာ်ကတီၤန့ၣ် နတၢ်အီၣ်တၢ်အီမ့ၢ်မ့ၢ်အိၣ်ယၤ နာ်က့ဒီးအိၣ်ဒီးနမါယသ့ၣ်ညါနတဲတအဲၣ်ဘူၣ်အဘူၣ်ဘၣ် အိၣ်ဘူးဖဲလဲၣ်. အတဲဘူးအခီပညီတမ့ၢ်အဟဲအိၣ်လၢပှၤထီဘိတမ့ၢ် ယံာ်ယံာ်ဟဲဟးတဘျီမ့ၢ်န့ၣ်, အအိၣ်လၢသ့ၣ်ခိၣ်ဒဲး, ယံာ်ယံာ်အဟဲဟးဘျီဒီး အကဲသးဒ်သိးလၢဝဲဒၣ် ပကတဲလဲၣ် အသ့ၣ်ဝဲတၢ်လၢပယီၤမူဒါအံၤ အတဲဒၣ်အလီၤအဲၣ်မး, အဆဲးလီၤကပၢၢ်သးသ့, အဆဲးလီၤမဲာ်အမဲာ်သၣ်ဒီးသ့, ဆဲးလီၤသးကညီၤသးဒီး ဆဲးလီၤသးကညီၤသ့, အမဲာ်ကိးနၤသး, ဝဲဒၣ်မ့မ့ၢ်တၢ်မ့ၢ်ဘၣ်ဂၤကိးဝဲကိးကိးနီၤ အဝဲန့ၣ်ကိးဝဲသ့မး, ကိးဝဲ ကိးကိးအယၤလၢသ့ၣ်ညါလၢ မ့မ့ၢ်တၢ်မ့ၢ်အလီၤချံချံမ့ၢ်န့ၣ် အကိၢ်တန့ၢ်ဘၣ်, အလီၤချံန့ၣ် အခီပညီအသ့ၣ်န့ၣ် မ့မ့ၢ်တၢ်မ့ၢ်ပတဲမၤယၤသ့နီၤ, ဆဲးမၤယၤသးသ့, အသ့ၣ်န့ၣ်မ့ၢ်ဘၣ်ကိးနၤ မၤနီၤ မၤမၤသ့မး, အသ့ၣ်လၢနၤဒ့ခံဝံၤကဲမၤဝဲစံတံၢ်ဂီၤ. နာ်က့နရ့လိာ်သးဒီး ယဆိကမိၣ်ဒီး နတၢ်ရ့လိာ်သးဒီး ကဒ်သိးဝဲဒီးတၢ်အဲၣ်တီသးဖဲန့ၣ်ဆၢကတီၢ်ဒီး. ဖဲန့ၣ်အခါဒီး ပာ်တၢ်အဲၣ်တီမးနီၤ ကဲဒၣ်တၢ်မ့ၢ်ပာ်တၢ်အဲၣ်တီန့ၣ် တမ့ၢ်လၢပထံၣ်သးကိးနံၤကိးဟါမ့ၢ်ဘၣ် တလါမးတဘျီ. ဖဲန့ၣ်န့ၣ် phone ထီၣ်လံဧါ ဖဲနကၠီဒီး phone ပှၤဂၤတဖျၢၣ်လံဧါ. အိၣ် အခံဖဲန့ၣ်အခါန့ၣ် phone အိၣ်ဒံးဘၣ်. အိၣ်ဒံးဘၣ်နီၤ. ပှၤလၢ phone မ့ၢ်အိၣ်တဂၤန့ၣ် အိၣ်လၢဟံၣ်ပူၤန့ၣ်. အိၣ်လၢဟံၣ်ပူၤဒီး ပဝဲဒၣ်န့ၣ် ပဘၣ်လဲၤလၢကျဲဃဲၤန့ၣ် တ့ၢ်လီၤတဘၣ် နဘၣ်ထိဒၣ် အသ့ၣ်ဝဲဒၣ်အိၣ်သ့ၣ်ခိၣ်ဒၢးယၤ နလဲၤကျဲဃဲၤနတ့ၢ်လီၤက့တဘၣ်ကျိၣ် နတဲဒၣ်လၢအဝဲန့ၣ် နဘၣ်ကးသ့ၣ်ခိၣ်ဒီး အသ့ၣ်ခိၣ်မ့ၢ်တဲနၤအိၣ်ခိးခိးကိးနၤထံၣ်အကိးဝဲလၢ အခါန့ၣ် န phone မ့ၢ်အိၣ်ယၤဘျီအါ မုၣ်ကနီၤဖိလူၤပိာ်နခံကဲဆွဲဒီးဝဲယဲဒၣ်. ဖဲန့ၣ်အခါန့ၣ်. ဖဲန့ၣ်အခါန့ၣ် phone နအိၣ်ဘၣ်အခါန့ၣ်န့ၣ် တုၤမုၢ်မဆါတနံၤ phone အိၣ်နၤသ့ၣ် ပှ့ၤတန့ၢ်အီၤဒီးပာ်ပှ့ၤဒိၣ် အကဲသးကဲန့ၣ်န့ၣ် တၢ်လၢညါန့ၣ် ပှၤကညီလၢ phone အိၣ်တဂၤန့ၣ် လၢညါန့ၣ် ပာ်သူဝဲဒၣ်လၢအ dollar ဒ်သိး နလဲၤဟံးန့ၢ်တလါ မ့မ့ၢ်ဃုပီၢ်ဃုပီၢ် နပှ့ၤဖျၢၣ်နဘၣ်လီၤန့ၣ် နထိအါဒီးလၢအထိယၤလၢယၤ. လၢနဆီလၢတဘ့ၣ်ဃီအိၣ်အိၣ်ဘ့ၣ်နသံလံနီၤ. သံလံ တၢ်ဘ့ၣ်သံကယီၤလံ. ဘုၣ်လီၤကလါသီမး. ဘုၣ်လီၤကလါသီန့ၣ် အမံၤသ့ၣ်ခံဘ့ၣ်. ခဲအံၤန့ၣ် ဘုၣ်ထီၣ်ဒုဒုကၢ်. ပှၤထီၣ်အိၣ်နီတဒုဒီး ယထီၣ်ခဲလၢာ်ခဲဆ့ဃုဒုန့ၣ်ထွဲဘျီ. သံလၢကၠီ. သံလၢကၠီ. လၢတၢ်ဆါဃိ. တၢ်ဆါဃိ. လၢနထွံၣ်န့ၣ်ခါအိၣ်ဝဲဒုဒုကၢ်. အိၣ်အိၣ် ယထွံၣ်အိၣ်ဒီးလွံၢ်ဒုဒုခါအံၤ. ဒီးမ့ၢ်အိၣ်အါတလၢဒီး ဝဲဒၣ်ပုၢ်ဒ့တဂၤ လၢအီစထြ့လယါမ့ၢ်ဟးက့ၤဒီး ဖီကညီဒုဧါ. အပှၤဝဲန့ၣ်ဒီး ယပိာ်မုၣ်ပှၤအီၣ်ယၤလီၤ. တအဲၣ်ဘၣ်နီၤ. အဲၣ်အဲၣ် အံၤဒုဒ်အံၤ. တၢ်ဒိၣ်တၢ်ဂ့ၤကလဲၣ်က့ၤဒီးနီၤ. အဲၣ်ဝဲဒိၣ်ကတၢၢ်ဒီး အိၣ်ဖျါကလၢန့ၣ်ခံဒုန့ၣ်. နတၢ်ယဲလီၤ. ယတၢ်ယဲလီၤ. အဝဲလၢန့ၣ် အဖှံထီၣ်ဒု အဖိဆံးဒီးဒုန့ၣ် အဖိဆံးဒု အဖိဃုဒုန့ၣ် မ့မ့ၢ်တၢ်မ့ၢ်ယၤ ယအဲၣ်ဒိးယမၤဆွံနီၤ. မ့မ့ၢ်တၢ်မ့ၢ်ယလံၤအိၣ်လီၤဃုဒုလံဂၤန့ၣ်. ကဲ ဆိကမိၣ်သးလၢကဟဲ interview နၤဘၣ်ဃးလၢ နဟံၣ်ဖိဃီဖိအတၢ်အဲၣ်တၢ်ကွံစဲးဖိ ဘၣ်ဆၣ်သနာ်က့ဒီး ဒ်သိးပတဲမုၢ်ကီၢ်နီၤ ပနၢ်ပၢၢ်ဘုခ့မိၢ်ကကၠီဒီလီၤ. အဝဲတမံၤဒီးန့ၣ် ခဲမုၢ်ဆ့ၣ်တနံၤန့ၣ် ပ ready ပသးပကလဲၤဖဲလဲၣ်တဲ. ပကလဲၤဟးလၢအဝဲဒၣ်ပှၢ်ကျါ. လၢပှၢ်ပူၤနီၤ. လၢပျီပူၤန့ၣ်. ဘၣ်မံတသီခံသီပကမံ. မံ. မ့ၢ်ဝံၤဟးက့ၤ နဟးက့ၤ နမ့ၢ်လဲၤဒီးယူၢ်ဒီးဟးက့ၤဒီး ပှၤကဒူနၤ ဘၣ်ကူးဘုမ့ၢ်ဧါ. အဒူဧါ တၢ်ဆၢကတီၢ်အိၣ်ဒံး တၢ်ဆၢကတီၢ်အိၣ်ဒံး. နာ်က့ဒီး ပတဲလိာ်သးလၢ ဖှဲးစံဒူၣ်ဒီး ပကလဲၤကူစၢၤနၤဘုမး, မ့ၢ်ဝဲ မ့ၢ်ဝဲ သ့ပြဲသ့သၣ် နဟးန့ၢ်ဒိးတၢ်ဒီးတအါဂၤက့ဘၣ်န့ၣ်, အါဂၤတက့ဘၣ်, အဃိသတးန့ၣ် ပကဃူလိာ်သးဖဲပဃူသ့န့ၣ်, မ့ၢ်ဝဲ ပမၤစၢၤလိာ်သး, မ့ၢ်ဝဲ ကူးဘုတနံၤန့ၣ် တဲနကဖီဂုာ်ဒီပုၢ်ဝဲၢ်မတၤဒုလဲၣ်နၤ, ဆိကမိၣ်န့ၣ် ယကဖီယတၢ်လၢ အစုအခီၣ်အိၣ်အပာ် 10 ယဲ, စုအခီၣ်ပာ် 10, ဝံၤဘျီန့ၣ် အစုအခီၣ်တအိၣ်နီတပာ်ဝဲန့ၣ် ယဖီယ, ပဝဲတၢ်န့ၣ် မိၣ်သးထံၣ်ဒိၣ်မးနၤ, မ့ၢ်ဝဲ, တုၤန့ၣ်ကီး မ့ၢ်လၢ မဲာ်ချၢဒ်န့ၣ် နကထံၣ်ဘၣ်ဒၣ်ယ, မ့ၢ်ဝဲ မ့ၢ်ဝဲ, မ့ၢ်ဝဲ မ့ၢ်ဝဲ, တၢ်စုအခီၣ်အိၣ်ပာ် 10, ဒီး ယအဲၣ်ဒိးသံကွၢ်နၤတထံၣ်ဒီး နဖိသၢဂၤန့ၣ် လၢအလီၤစၢၤနၤဒိၣ်ကတၢၢ်တဂၤန့ၣ် ဖဲလဲၣ်ဂၤလဲၣ်နၤ လၢအလူၤထီၣ်နခံချုးယဲ လၢတၢ်စံးတၢ်ကတိၤမ့ၢ်ဂ့ၤန့ၣ်, မ့မ့ၢ်လၢတၢ်စံးတၢ်ကတိၤယဖိသၢဂၤအံၤ, အခါအံၤပာ်လၢအကဒါန့ၣ်မ့ၢ်နီၤ, အပိာ်မုၣ် အပိာ်မုၣ်ဖိ, အဝဲဒၣ်ဘၣ်ဃးလၢစံးကတိၤတၢ်မၤသး ကတိၤတၢ်လံကျိလံကျိတၢ်မ့ၢ်အနီၢ်ပိာ်မုၣ်မး, ဒ်သိးတိၤတၢ်လံကျိလံကျိအံၤ, တၢ်မ့မ့ၢ်လၢအပိာ်ခွါတဂၤဒီး ပသ့ၣ်ညါလၢ အမဲာ်ဆှးဒံး, အဝဲန့ၣ်မဲာ်ဆှး, ခဲကီးမ့ၢ်ဒိၣ်ထီၣ်ဒီး ယဆိသးကဖးန့ၢ်က့လီၤ, မ့ၢ်ဝဲ, အကီတၢ်ခဲတအိၣ်ဘၣ်, ခဲမုၢ်ဆ့ၣ်န့ၣ် ပတၢ်ရဲၣ်လီၤကျဲၤလီၤအိၣ်လၢ ပကဟးသကိးလၢပှၢ်လၢ်ကျါ, ပကအီၣ်တၢ်ထဲလၢပှၢ်ပူၤလီၤ, မ့ၢ်တအီၣ်ဘၣ်ဘၣ် လဲၤတကဲန့ၣ် တၢ်ဒိးတၢ်လၣ်ဒီးမုၢ်ကတိၢ်န့ၣ် ပကဒွံးဒီး ပကဒွံးလီၤ, တလိၣ်ဘၣ်မ့ၢ်ဧါ, တၢ်အီၣ်ပှၢ်ပူၤရၣ်တၢ်ဒိးတၢ်လၣ်န့ၣ် နဲဒၣ်န့ၣ် နကဘၣ်ကဲအိၣ်တကံမ့ၢ်ဧါ, အဝဲလၢပှဲၤလဲၣ်, လၢပှဲၤလီၤ, နမ့ၢ်ကဲအိၣ်တကံန့ၣ် ကွၢ်ဟုၣ်ဒီးစီၤကျိၣ်ယဲ စီၤကျိၣ်န့ၣ် ဖီတ့ၢ်အီၣ်တၢ်န့ၣ် ဘၣ်ဘျီဘျီန့ၣ် အဲၣ်ကဆီယံၤဘၣ် ဘၣ်ကွၢ်ဟုၣ်ဘၣ်ယဲ, စီၤကျိၣ်န့ၣ် အဖီတၢ်မုာ်မး, အဝဲန့ၣ် အခုလၢတၢ်တ့ၢ်အီၣ်ဖီ, ယလဲၤသံကွၢ်မါန့ၣ် တဲဝဲ နီတဘျီဘၣ် တၢ်ဖၣ်ပူၤန့ၣ် တၢ်တဖီနီတဘျီဘၣ်, ဘၣ်ဆၣ်နာ်က့မ့ၢ် အတိဒီးပဖှဲးစံဒီး အဝဲတ့ၢ်အီၣ်မုာ်ပှၤမုာ်မ့ၢ်န့ၣ် မုာ်မုာ်, အမၤဝဲမုာ်ဒၣ်ဃီ, တၢ်ဒွးလၢအိၣ်ဒီးမါလံဒီးတမၤလၢၤဘၣ်, ကဲပတဲနဂ့ၢ်လီၤ ပတတဲစီၤကျိၣ်ဂ့ၢ်လၢၤဘၣ်, တဲလၢၤဘၣ်, ကဲ မ့မ့ၢ်ဒ်န့ၣ်န့ၣ်နီၤ ပစံးဘျုးစံးဖှိၣ် ဒီပုၢ်ဒီဝဲၢ်ဒိၣ်မး လၢခံတဘျီဒီးနီၤ ယဆိကမိၣ်ယကဟဲ interview အီၤ နီၢ်ဒီမါဝၤခံဂၤဒီး ဒ်သိးပတဲမုၢ်ကီၢ်န့ၣ် အမါန့ၣ်မဲာ်ဆှးနီၤ ဆူညါဒီးယဆိကမိၣ်သးလၢ မ့ၢ်ဘူၣ်တဘျီဃီန့ၣ် ယကမၢတဲဘၣ်ယၤ, ဒီးယကသံကွၢ်တၢ်ဂ့ၢ်လၢကဲးကဲးန့ၣ် တဘျုးထံၣ်ညါနီၢ်ကီၢ်န့ၣ် ဒီပုၢ်ဝဲၢ်နီၤ, ခီဖျိလၢ အဝဲတသ့တဘၣ်ဘၣ်အဃိသတးန့ၣ်ဒီး ပဆ့ၣ်နီၤတဲက့ၤကဲနီၤ, ပဆ့ၣ်နီၤတဲက့ၤတၢ်ကဲ နတဲ တၢ်လၢအခီၣ်အိၣ်အပာ် 10 ဒီး တၢ်လၢအခီၣ်တအိၣ်ဘၣ်အခါန့ၣ် ဖဲလဲၣ်ကူးဘုတနံၤန့ၣ် ယအဲၣ်ဒိးအီၣ်ယဲနီၤ, အဃိသတးန့ၣ် ယကလဲၤတုၤလၢချုးမး, မ့မ့ၢ်လၢထွံၣ်မတၤဒုဒီး ခီၣ်အိၣ်ဝဲန့ၣ် အဝဲဒၣ်လွံၢ်ပာ်လဲၤလဲၤဒီး လၢအစုခီၣ်အိၣ်ခဲလၢာ်ခဲဆ့အပာ် 10 မး, ယကမၤယမုၢ်ကီၢ် နဒ်ယလဲၤကူးဒိးန့ၢ်ပှၤကညီန့ၣ်ဂၤခံဂၤယဲ, ယတဲဘၣ်ဝံၤလံမး, ယကပှ့ၤသုတၢ်လၢအဝဲဒၣ်ခူပူၤဝ့ၢ်ပူၤန့ၣ် အကဲဒၣ်အပှ့ၤဒိၣ်မး, ပှ့ၤတန့ၢ်ဘၣ်, ပှ့ၤတန့ၢ်ဘၣ်, ကမၤယသုလၢတၢ်လၢတဃၣ်လၢ်န့ၣ်နီၤ, တၢ်လၢတဃၣ်လၢ်န့ၣ် ဆိကမိၣ်ဃုယတၢ်လၢ အစုအခီၣ်အိၣ် အပာ် 10 ဒီး ဒီပုၢ်ဝဲၢ်ဖးညါတအီၣ်ဘၣ်ကျီဘၣ်အိၣ်ယဲ, အမၤတသ့ၣ်ညါအဝဲန့ၣ် မတၤဒုမ့ၢ်လဲၤကယတတဲဒံးဘၣ်, တုၤန့ၣ်ကီး ယကမၤဒ် surprise ယဲမးနီၤ, ယတဟ့ၣ်ပျးအီၤဒံးဝဲ, စံးဘျုးစံးဖှိၣ် ဒီပုၢ်ဒီဝဲၢ်ကိးဒံကိးဂၤဒဲးလၢဟ့ၣ်ဂံၢ်ဟ့ၣ်ဘါပှၤနီၤ, မ်တၢ်ထံတၢ်တီယွၤကလီၤကွၢ်လီၤသု ကဆိၣ်ဂ့ၤသုအါအါဂီၢ်ဂီၢ်, နအဲၣ်ဒိးတဲတမံၤမံၤယၤ အခါဒီး ဘူးထီၣ်လၢတၢ်ဂၢၢ်နီၤ, အဝဲဒၣ်ဒီပုၢ်ဝဲၢ်ကိးဒံကိးဂၤနီၤ, အိၣ်ယိၤကီၢ်မ့ၢ်ဂ့ၤ အိၣ်ကီၢ်ချၢမ့ၢ်ဂ့ၤ ကွၢ်တၢ်အိၣ်ဆူၣ်ချ့မ့ၢ်ဂ့ၤနီၤ, အဝဲဒၣ်တၢ်ဆၢကတီၢ်ပလဲသးလံအခါနီၤ, အဝဲဒၣ်တၢ်ချံၣ်လီၤလံဒီး ခဲအံၤကဘၣ်မုာ်ဘၣ်ကျးတၢ်ဒီး အဝဲဒၣ်ကွၢ်တၢ်အိၣ်ဆူၣ်ချ့မ့ၢ်ဂ့ၤ တဂၤလၢတဂၤနီၤ, ကွၢ်လၢ အဝဲဒၣ် ခဲကီးဒီး မ်ယွၤလၢအမူဂၤနီၤ, ကအံးထွဲကွၢ်ထွဲဘၣ်နသုကိးမံၤကိးက့နီၤ, ဘၣ်ဃးလၢတၢ်အဲၣ်တၢ်ကွံတၢ်မံတၢ်ဂဲၤမ့ၢ်ဂ့ၤ ကဆိၣ်ဂ့ၤမးသုထီဘိန့ၣ်တက့ၢ်နီၤ. စံးဘျုးလၢကလီၤဝါကျီၢ်စဲးဖိ, ဘၣ်ဃးလၢဆၢဂ့ၤဆၢဝါ မ့ၢ်ကွၢ်လီၤတၢ်အိၣ်ဆူၣ်ချ့စဲးဖိ. The phone is so frequent around the present is recorded. The team is fed for you both. I balance on the beach, trainer you room, and the country with the and the bruise. Bruise the king to you win the 99 week from Vision and the Finland. Friken and the Okoro Vision, a private student, we can, okay, no. Okay, တၢ်ဘျုးဒိၣ်မးလီၤနီၤ. လၢကတၢၢ်န့ၣ် ကစံးညီယၤဒီး ကၠီကၠီသ့ၣ်ခံ ကစံးညီဒီပုၢ်ဒီဝဲၢ်သ့ၣ်တဖၣ်လၢပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.